ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သ့ၣ်သုဧၢ, ဂီၤနံၤဟါလၢအဂ့ၤကိးဆၢကတီၢ်ဒဲး တဘျီလၢ်လၢ်ဖဲလၢသုနုာ်လီၤကနၣ်ဝဲဒၣ်ကီၢ်ဟံၣ်ဖိဃီဖိ တၢ်ကစီၣ်သနၢၣ်န့ၣ်လီၤ. ဒီးအဆိန့ၣ်ဒီးအဲၣ်ဒိးစံးဘျုးဘၣ်က့ၤသုတဂၤဒီးကိးဒံနီၢ်ဂၤဒဲး လၢသုတၢ်အဲၣ် ဒီးသုတၢ်သူၣ်အိၣ်သးအိၣ် ဒီးလၢသုတၢ်ဆီၣ်ထွဲမၤစၢၤအဃိဒီးစံးဘျုးဘၣ်က့ၤသုလၢသးဒိၣ်အါန့ၣ်လီၤ. ဒီးတနံၤတကတီၢ်အံၤန့ၣ် အဝဲအဲၣ်ဒိးဒုးနၢ်ဟူကဒီးသု အဲၣ်ဒိးတဲပၠးကဒီးသုတၢ်ကစီၣ်နီၤ အဝဲဘၣ်ဃးဒီးလၢ ကညီကီၢ်စဲၣ် BGF သုးခိးကီၢ်ဆၢ လၢပှၤမၤကၤဝဲဒၣ်တၢ်မူၤတၢ်ဘှီးသ့ၣ်တဖၣ်နီၤ လၢမ့ၢ်ဝဲဒၣ်ကသံပျုၢ်မ့ၢ်ဂ့ၤ လၢမ့ၢ်ဝဲဒၣ် meth မ့ၢ်ဂ့ၤနီၤ အဝဲဒီးတၢ်ဖးဝါအသ့ၣ်တဖၣ်န့ၣ်နီၤ အဝဲဘၣ်မနုၤပှၤမၤတၢ်န့ၣ်ဒီး မ့ၢ်ဒၣ် BGF သုးမုၢ်သံၣ်ဘိ လၢမ့ၢ်ဝဲဒၣ်ပှၤတီခိၣ်ရိၣ်မဲ မီၤဆံၣ်သူးန့ၣ်လီၤ. ဒီးတၢ်ကစီၣ်န့ၣ်တဲဝဲဒၣ်ဒ်နီၤ တၢ်တဖီၣ်ပှၤလၢအပှ့ၤဆါကသံၣ်မူၤဘှီးဘၣ်နီၤ မ့မ့ၢ်တခီန့ၣ်ဒီး တၢ်ဖီၣ်မၤအီၣ်ဝဲဒၣ်ကျိၣ်စ့ပှၤလၢသူဝဲတသ့တဖၣ်န့ၣ်လီၤ. အဝဲအံၤ ပကတဲပၠးသုဘၣ်ဃးဒီးနီၤ အဝဲပှၤဆါတၢ် BGF အဃိန့ၣ်နီၤ အဝဲတၢ်တဖီၣ်ဝဲသ့ဘၣ်နီၤ ဒီးဘၣ်မနုၤလီၢ်ကဝီၤဖဲန့ၣ် ခီဖျိလၢ BGF အဒိၣ်စိဒိၣ်ကမီၤ BGF ဟံးတၢ်စိတၢ်ကမီၤလၢတၢ်လီၢ်ကဝီၤဖဲန့ၣ်အဃိန့ၣ်နီၤ ပှၤဆါတၢ်မူၤတၢ်ဘှီးစ့ၢ်ကီး မ့ၢ်ဒၣ် BGF န့ၣ်လီၤ. ဒီးမ့မ့ၢ်တခီနီၤ ဆါန့ၢ်ဝဲဒၣ်လၢသူၣ်ဘီၣ်သးစၢ်သ့ၣ်တဖၣ်န့ၣ်နီၤ ပှၤလၢအသူဝဲသ့ၣ်တဖၣ်န့ၣ်နီၤ တၢ်ဖီၣ်အဝဲသ့ၣ်ခီဖျိလၢ တၢ်ဃ့အီၣ်လီၤဝဲသ့ၣ် ဒီးတၢ်ပာ်ဒ့ၣ်ပာ်မၢ်ဝဲသ့ၣ်လၢအသူတၢ်မူၤတၢ်ဘှီးန့ၣ်လီၤ. ဘၣ်မနုၤလဲၣ်နီၤ တၢ်ပှၤဆါတၢ်မ့ၢ်တအိၣ်ဘၣ်န့ၣ် ပှၤအီၣ်တၢ်တအိၣ်ဘၣ်နီၤ ပှၤဆါတၢ်န့ၣ်နီၤ မ့ၢ်ဒၣ် BGF အဃိန့ၣ် ဒ်သိးအဝဲသ့ၣ်ကဒိးန့ၢ်ဘၣ်ကျိၣ်စ့ တၢ်ဟဲဝဲနုာ်ကအိၣ်အဂီၢ်န့ၣ် အဝဲသ့ၣ်သူဝဲဒၣ်ကျဲတဘိနီၤ ဒီးမၤနးမၤဖှီၣ်ဝဲဒၣ်သူၣ်ဘီၣ်သးစၢ် ဆီၣ်တံၢ်မၤဟးဂီၤဝဲသးစၢ်တၢ်အိၣ်မူလၢခါဆူမဲာ်ညါန့ၣ်လီၤ. ဒီးတၢ်ကစီၣ်န့ၣ်တဲဝဲဒၣ်ဒ်နီၤ လၢကညီကီၢ်စဲၣ်ကီၢ်ကရ့ၣ် လီၤန့ၣ် ကြုတုာ်ကီၢ်ဆၣ်နီၤ သဝီတဖၣ်အပူၤန့ၣ်နီၤ ပှၤလၢအပှ့ၤဆါကသံၣ်မူၤဘှီးတဖၣ်အံၤနီၤ မ့ၢ်ဝဲဒၣ်သုးခိးကီၢ်ဆၢနီၤ တၢ်တဖီၣ်ဟံးန့ၢ်အရ့ဘၣ်. မ့မ့ၢ်တခီန့ၣ်ဒီး တၢ်ဖီၣ်မၤအီၣ်စ့လၢပှၤလၢအသူကသံၣ်မူၤဘှီး သူၣ်ဘီၣ်သးစၢ်တဖၣ်လၢ သူၣ်ဘီၣ်သးစၢ်တဖၣ်အအိၣ်မးနီၤ အဝဲဘၣ်ဃးဒီးလၢ လီၢ်ကဝီၤဖိတဂၤ အဝဲပာ်ဖျါထီၣ်ဝဲဒၣ်လၢ တၢ်ကစီၣ်ပူၤန့ၣ်လီၤ. ခီဖျိလၢအဝဲတူၢ်ဘၣ်ဝဲသ့ၣ်ညါဝဲထံၣ်ဘၣ်ဝဲပလၢၢ်ဘၣ်အဃိန့ၣ်နီၤ ဒီးအဝဲတဲပၠးဝဲဒၣ်တၢ်ကစီၣ်ပူၤန့ၣ်လီၤ. ကြုတုာ်ကီၢ်ဆၣ်နီၤ လီၤန့ၣ် ကၠိဘါသဝီဖိတဂၤစံးဝဲနီၤ မ့မ့ၢ်ပှၤဆါကသံၣ်မူၤဘှီးလၢ ပှၤဆါကသံၣ်မူၤဘှီးဟံၣ်လၢအဝဲဆါကသံၣ်မူၤဘှီးတဖၣ်န့ၣ်နီၤ အေးအေးဆေးဆေးလီၤ တၢ်ကိၢ်တၢ်ဂီၤတအိၣ်ဘၣ် အဝဲတၢ်မနုၤမးတလဲၤမၤတံာ်တာ်ဘၣ် ဘၣ်မနုၤပှၤဆါကသံၣ်မူၤဘှီးနီၤ မ့ၢ်ဒၣ် BGF ဟံၣ်ဖိဃီဖိအဃိန့ၣ်နီၤ ဒီးတဲကဒီးဝဲဒၣ်ဒ်နီၤ ပှၤလၢအဆါကသံၣ်မူၤဘှီးသ့ၣ်တဖၣ်န့ၣ်နီၤ အဝဲန့ၣ်တဖီၣ်အဝဲဘၣ်မ့မ့ၢ် ဖိသၣ်လၢအဝဲသ့ၣ်သူဝဲသ့ၣ်တဖၣ်န့ၣ်မး တၢ်ဖီၣ်တၢ်မၤ တၢ်ဖီၣ် မ့ၢ်ဝံၤမၤပျံၤမၤဖုးဃ့အီၣ်လီၤဝဲသ့ၣ်ကျိၣ်စ့နီၤ ဝဲတကလီၢ် တုၤလၢ 15 ကလီၢ်နီၤ အဝဲ အကလီၢ် 20 မးကပျၢ်ကွံာ်ဝဲနီၤ အဝဲ BGF တၢ်မၤ အတၢ်ဖံးတၢ်မၤသ့ၣ်တဖၣ်လီၤသူၣ်ဘၣ်ဒိသးဘၣ်ဒိဒိၣ်မးနီၤ ဃ့အီၣ်လီၤပှၤကညီအကလီၢ် 15 ကလီၢ် အကလီၢ် 20 ဧါ မ့ၢ်တန့ၢ်ဘၣ်န့ၣ် တပျၢ်ကွံာ်ဝဲဘၣ်နီၤ အဃိန့ၣ်ဒုးဒီး ပှၤဆါတၢ်ဒီးမ့ၢ်ဒၣ် BGF ပှၤက့ၤမၤနၢၤအီၣ်ဂ့ၤဒူသဝီကမျၢၢ်ဖိသ့ၣ်တဖၣ် မ့ၢ်ဒၣ် BGF သ့ၣ်တဖၣ်န့ၣ်လီၤနီၤ အဝဲအံၤ နမ့ၢ်က့ၤတဲ အဝဲသ့ၣ်န့ၣ်ဒီးတဲဝဲဒၣ် နမ့ၢ်က့ၤတဲကဒါက့ၤအီၤန့ၣ်ဒီး အဝဲသ့ၣ်န့ၣ်မၤဒၢၣ်နၤနီၤ အဝဲ ဘၣ်ဃးဒီးလၢ လီၢ်ကဝီၤကမျၢၢ်တဂၤပာ်ဖျါထီၣ်ဝဲနီၤ ခီဖျိလၢအဝဲထံၣ်ဝဲသ့ၣ်ညါဝဲလၢ ပှၤတဲဝဲနီၤ ဒီးပှၤဆါတၢ် BGF ဒီးပှၤက့ၤဖီၣ်တၢ် BGF သ့ၣ်တဖၣ်နီၤ ပှၤကမျၢၢ်သ့ၣ်တဖၣ်က့ၤတဲဆၢအီၤယဲန့ၣ်ဘူၣ်ဘၣ်နီၤ ပှၤမ့ၢ်က့ၤတဲဆၢအဝဲသ့ၣ်န့ၣ်နီၤ အဝဲသ့ၣ်န့ၣ်ဖီၣ်ပှၤကညီ မၤဒၢၣ်ပှၤကညီ နးထီၣ်ရူန့ၣ်လီၤနီၤ. ဒီးတဲဝဲဒၣ်နီၤ လၢန့ၣ်အမဲာ်ညါကတီၢ်ခဲအံၤန့ၣ်နီၤ လၢ ကြုတုကီၢ်ဆၣ်ပူၤ သုးမီၤစိရိၤတၢ်ပၢတၢ်ပြး လီၤပှီၢ်ဝဲလံဒီးခီဖျိလၢတၢ်ဘျၢသဲစးတအိၣ်လၢၤဘၣ်အဃိနီၤ ကဘၣ်လဲၤပာ်ဂံၢ်ပာ်ဘါက့ၤ ကရၢကရိမနုၤလဲၣ်န့ၣ်နီၤ တသ့ၣ်ညါဘၣ် ခီဖျိလၢ တၢ်ဖီၣ်ဃ့အီၣ်စ့လၢသူၣ်ဘီၣ်သးစၢ်တဖၣ်အအိၣ်န့ၣ် ဒ်အဃိသးစၢ်တဖၣ်န့ၣ်နီၤ ဘၣ်ဆၢထီၣ် အဝဲသ့ၣ်ဆူကီၢ်ကၠီၣ်တဲၣ် အဘူးတံၢ်အအိၣ်နီၤ ကၠိတဲာ်သဝီတဂၤစံးဘၣ်န့ၣ်လီၤနီၤ. ဘၣ်မနုၤခီဖျိလၢသးစၢ်သ့ၣ်တဖၣ်န့ၣ်ဒီး အဝဲသ့ၣ်ပှၤဆီၣ်န့ၢ် BGF နီၤ လၢမ့ၢ်ပှၤဆါတၢ်မူၤတၢ်ဘှီးသ့ၣ်တဖၣ်န့ၣ် ဟ့ၣ်သကိးထီၣ်ဝဲသ့ၣ်လၢကပှ့ၤအီၣ် ပှ့ၤအီၣ်ဝံၤလီၤဒီး ပှၤဃ့အီၣ်ကလီဝဲသ့ၣ်သ့ၣ်အက့နီၤ လၢတၢ်န့ၣ်အဃိ မိၢ်ပၢ်ပုၢ်ဝဲၢ်သ့ၣ်တဖၣ်ဆှၢပူၤဆှၢဖျဲးက့ၤဝဲဒၣ် အဖိသ့ၣ်တဖၣ်လၢတၢ်လီၢ်အဂုၤအဂၤနီၤ လၢကီၢ်ကၠီၣ်တဲၣ် တၢ်လီၢ် လၢအဘူးတံၢ်သ့ၣ်တဖၣ်အအိၣ်န့ၣ်လီၤနီၤ. မ့ၢ်မတၤအစိကမီၤအိၣ် မ့ၢ်ဘၣ်ပျံၤတဂၤနီၤ အဝဲအီၤဒုးဒီး ခီဖျိလၢပှၤသ့ၣ်တဖၣ်န့ၣ် မ့ၢ်ပယီၤစုဒုစုတီ BGF သ့ၣ်တဖၣ်န့ၣ်နီၤ အဝဲသ့ၣ်န့ၣ်ဒီး အဝဲသ့ၣ်ခီဖျိအိၣ်ဒီးတၢ်စိတၢ်ကမီၤအဃိန့ၣ်နီၤ အဝဲသ့ၣ်န့ၣ်ဒီး ကမျၢၢ်သ့ၣ်တဖၣ်န့ၣ် ကဘၣ်လဲၤဃ့တၢ်မၤစၢၤလၢမတၤတဂၤအိၣ်လဲၣ်န့ၣ်ဒီး အဝဲပာ်ဖျါထီၣ်ဝဲတသ့ၣ်ညါဘၣ်နီၤ. သီခါနာ်က့န့ၣ်ဒီး မၤစၢၤအဝဲသ့ၣ်တသ့လၢၤဘၣ်နီၤ. အဝဲန့ၣ်ဒီး သီခါဒၣ်လဲာ်န့ၣ်ဒီး အဝဲတအိၣ်ဒီးတၢ်စိတၢ်ကမီၤလၢကမၤစၢၤဝဲဒၣ် သဝီဖိသ့ၣ်တဖၣ်မး သးပှၢ်တအိၣ်နီၤ. BGF ဖီၣ်စုကဝဲၤတဖၣ် အဝဲသ့ၣ် လီၤထုးထီၣ်ဝဲဒၣ်တၢ်သိၣ်တၢ်သီ အမံၤမံၤလီၤဂာ်ဒ်သိးအဝဲသ့ၣ်န့ၣ်ဒီးကွၢ် အဲၣ်ဒိးမၤသ့လံဒ်အံၤမး အဝဲပယီၤ BGF သ့ၣ်တဖၣ်န့ၣ် အဝဲသ့ၣ်န့ၣ်ဒီးအဲၣ်ဒိး ထုးထီၣ်န့ၢ်ဝဲဒၣ်တၢ်သိၣ်တၢ်သီမ့ၢ်ဂ့ၤ အဲၣ်ဒိးမၤသးဖဲအနီၢ်ကစၢ်တၢ်ဘၣ်သးလီၤမးနီၤ. အဝဲဘၣ်ဃးဒီးလၢ လီၢ်ကဝီၤတဂၤ လီၢ်ကဝီၤဖိတဂၤပာ်ဖျါထီၣ်ဝဲဒၣ်န့ၣ်လီၤ. နမ့ၢ်အဲၣ်ဒိးတၢ်မုာ်မုာ်ခုၣ်ခုၣ်န့ၣ်နီၤ နကဘၣ်ရ့အဝဲသ့ၣ် သူၣ်ဘီၣ်သးစၢ်အမိၢ်ပၢ်အီၤလၢအအိၣ်လၢသဝီပူၤတဖၣ် ဖိဒံဖိသၣ်သ့ၣ်တဖၣ်လဲၤအိၣ်က့ၤလၢယိၤကီၢ် ကစၢၢ်ခိၣ်အဂ့ၢ်န့ၣ် ကၠိဘဲသဝီဖိတဂၤပာ်ဖျါထီၣ်ဝဲဒၣ်န့ၣ်လီၤ. အဝဲန့ၣ်ဒီးတကတီၢ်ညါန့ၣ်ဒီး ခီဖျိလၢ သူၣ်ဘီၣ်သးစၢ်သ့ၣ်တဖၣ်န့ၣ်ဒီး BGF သ့ၣ်တဖၣ်မၤဟးဂီၤအဝဲသ့ၣ်လုၢ်လၢ် လၢတၢ်မူၤတၢ်ဘှီးအါလၢအဃိန့ၣ်နီၤ အဝဲန့ၣ်ဒီး မိၢ်ပၢ်သ့ၣ်တဖၣ်ဆှၢထီၣ်ဝဲအဖိလၢကီၢ်ကၠီၣ်တဲၣ်ပူၤန့ၣ်လီၤ. ကညီကီၢ်စဲၣ်ကီးကရံး ကူၣ်တူၢ်ကီၢ်ဆၣ်ဒူသဝီတဖၣ်နီၤ လၢအမ့ၢ်ဝဲဒၣ် ဖၠၣ်ဝီ လီၤန့ၣ် သကိးကမၣ်, ကၠိဘဲ, ကၠီဖျါ, နဘူၣ်, ဒီလါ, မၠၣ်ပတဲၣ်, ပကိ, ပယါကိ သဝီတဖၣ်အပူၤနီၤ တၢ်ဆူးဆါဝဲဒၣ်ကသံၣ်မူၤဘှီးသ့ၣ်တဖၣ်ဟဲအါထီၣ်အသိးန့ၣ်နီၤ လၢကူၣ်တူၢ်ကီၢ်ဆၣ် ကလံၤစိးနီၤ ကါနံၤသဝီ, ကီၢ်ဘ့ၣ်, ကီၢ်ပီၣ်ဒီးကၠီၣ်တဲၣ်သဝီ တလၢၤကလုာ်ဒူၣ်နီၤ အဝဲလီၢ်ကဝီၤတကပၤန့ၣ်နီၤ စ့ၢ်ကီး ပှၤစိာ်အဝဲဒၣ်ဘၣ်ဃးတၢ်မူၤတၢ်ဘှီးသ့ၣ်တဖၣ် တၢ်ရၤလီၤကသံၣ်မူၤဘှီးသ့ၣ်တဖၣ်န့ၣ်ဒီး တလၢလၢအစဲးနီၤ အဝဲ တၢ်သ့ၣ်တဖၣ်န့ၣ် အိၣ်ဆဲးထီၣ်အသး အိၣ်ထီၣ်အသးရုၢ်ရုၢ်လီၤမးနီၤ. အဝဲန့ၣ်ဒီး လၢဆဲးလီၤတၢ်ပတုာ်တၢ်ခးဟံးန့ၢ်အရ့အိၣ်ဝဲဒၣ်နီၤ အဖီခိၣ်န့ၣ်ဒီးဘၣ်ဃးဒီးလၢ ဖီၣ်မၤအီၣ်စ့နီၤ လၢပှၤသူတၢ်မူၤတၢ်ဘှီးသးစၢ်သ့ၣ်တဖၣ်အအိၣ်န့ၣ်ဒီး ဘၣ်ဃးဒီးလၢကီၢ်ဘ့ၣ်လီၢ်ကဝီၤသဝီဖိတဂၤပာ်ဖျါထီၣ်ဝဲဒၣ်န့ၣ်လီၤ. လၢညါခါန့ၣ်နီၤ တဲဝဲဒၣ်ပှၤဖီၣ်မ့ၢ်ချုးန့ၣ် ဟ့ၣ်လီၤက့ၤလၢပၢၤကီၢ်စုပူၤ မ့မ့ၢ်အဝဲသ့ၣ် ခီအဝဲသ့ၣ်ဟံးန့ၢ်တၢ်လၤကပီၤခိၣ်ဖးမးနီၤ ခဲအံၤ တမ့ၢ်ဒ်န့ၣ်လၢၤဘၣ်နီၤ အဝဲဖီၣ်ကသံၣ်မူၤဘှီးမ့ၢ်ချုးန့ၣ် အဝဲသ့ၣ်န့ၣ်ဒီး ဘၣ်ဟ့ၣ်တကလီၢ် မ့ၢ်ချုးခံဖျၢၣ်န့ၣ်နီၤ အဝဲဘၣ်ဟ့ၣ်အခံကလီၢ် မ့ၢ်ချုးဒီတဘိၣ်န့ၣ်နီၤ တၢ်ဃ့အီၣ်လီၤအဝဲသ့ၣ် အကလီၢ်လၢအဆံညါနီၤ အဝဲဒ် ကသံၣ်မူၤဘှီးဒ် ပှၤမ့ၢ်ချုးနၤတဖျၢၣ်တကလီၢ် ခံဖျၢၣ်ခံကလီၢ် မ့ၢ်ချုးဒီတဲာ်ဒီးကအီၣ်လီၤအကလီၢ်ဒီဆံဒီး နကျိၣ်နစ့ဒုးကလဲၤအိၣ်လၢတၢ်လီၢ်ဖဲလဲၣ်နီၤ အဝဲသူၣ်ဘီၣ်သးစၢ်သ့ၣ်တဖၣ်ပာ်သူၣ်ပာ်သးနီၤ. မ့မ့ၢ်လၢဟံၣ် မ့မ့ၢ်ဟံၣ်လၢညါ အဆါကသံၣ်မူၤဘှီးတဖၣ်ခီန့ၣ်နီၤ အဝဲတၢ် န့ၣ်နီၤ တဖီၣ်ဝဲဘၣ်နီၤ ဒူသဝီနာ်က့ တမ့ၢ်ထဲလၢဖီၣ်စုကဝဲၤကရူၢ်ကရၢတကးလၢၤဘၣ်နီၤ အဝဲသ့ၣ်ဘၣ်ပျံၤဃုာ်ဒီး ပှၤလၢဘၣ်ထွဲလိာ်သးဒီးအဝဲသ့ၣ်မးနီၤ အဝဲ ဘၣ်မနုၤပှၤဆါတၢ်မူၤတၢ်ဘှီးသ့ၣ်တဖၣ် ခီဖျိလၢ BGF အဒူၣ်ဖိထၢဖိဟံၣ်ဖိဃီဖိအဃိန့ၣ်နီၤ အဝဲသ့ၣ်စ့ၢ်ကီးပှၤတဲဘူးဝဲသ့ၣ်တဘူၣ်ဘၣ်နီၤ ပှၤတဲဘူးအဝဲသ့ၣ်န့ၣ်ဒီး အဝဲသ့ၣ်တၢၢ်ဝဲဒၣ်လၢအဘူးတံၢ်ဒီး လီၢ်ကဝီၤကရၢဖိသ့ၣ်တဖၣ်န့ၣ် ဘၣ်ပျံၤဘၣ်ဖုးစ့ၢ်ကီးဒၣ်န့ၣ်လီၤ. အဃိန့ၣ် အဝဲသ့ၣ်တဲဟူးတဲသါသးတဘူၣ်ဘၣ်နီၤ လၢကီးကရံးကီၢ်ဆၣ်ကီၢ်ဘ့ၣ်နီၤ ကီၢ်ပီၣ် တလၢၤကလုာ် ကလုာ်ဒူၣ်သဝီတဖၣ်အပူၤန့ၣ်နီၤ အဝဲ တလၢၤ ကညီကရူၢ်ကရၢလၢအဆဲးလီၤတၢ်ပတုာ် အဝဲတၢ်ခးနီၤ အပှၤတဖၣ်အိၣ်ဝဲကလုာ်ကလုာ်ဒီး သုးဟံးန့ၢ်တၢ်စိတၢ်ကမီၤဝံၤအလီၢ်ခံ ကသံၣ်မူၤဘှီး တၢ်တၤကျိၣ်တၤစ့နီၤ တၢ်မၤအါထီၣ်စ့အဂ့ၢ်န့ၣ် လီၢ်ကဝီၤဖိတဂၤစံးဝဲဒ်န့ၣ်လီၤ. အဝဲဘၣ်ဃးဒီးလၢ ဖဲလၢပယီၤသုးမီၤစိရိၤဟံးန့ၢ်တၢ်စိတၢ်ကမီၤဝံၤအလီၢ်ခံဒီး အဝဲသ့ၣ်န့ၣ်ဒီး မၤအါထီၣ်ဝဲဒၣ်ဘၣ်ဃးတၢ်တၤကျိၣ်တၤစ့မ့ၢ်ဂ့ၤနီၤ တၢ်ဆါကသံၣ်မူၤဘှီးသ့ၣ်တဖၣ်နီၤ အဝဲန့ၣ်ဒီး သုးဟံးန့ၢ်တၢ်စိတၢ်ကမီၤဝံၤအလီၢ်ခံနီၤ ကညီကီၢ်စဲၣ်ဟီၣ်ကဝီၤတဖၣ်အပူၤန့ၣ်နီၤ သုးမီၤစိရိၤ မၤဘူၣ်မၤပှဲၤမုၢ်နံၤဒိၣ်မုၢ်နံၤထီတၢ်ရဲၣ်တၢ်ကျဲၤအပူၤန့ၣ်နီၤ လီၤဆီဒၣ်တၢ်လၢ အဝၤဒ့တၢ်လိာ်ကွဲနီၤ တၢ်တၤကျိၣ်တၤစ့ တကးဒံးဘၣ်အမဲာ်ညါနီၤ တၢ်တၤကျိၣ်တၤစ့ လၢအတဖိးသဲစးနီၤ ဘၣ်ဃးဒီးတၢ်မုၢ်လၢ် လၢအတအိၣ်ဒီးဒ်လဲၣ် တၢ်အီၣ်ကျး တၢ်ဖံးတၢ်မၤ အဝဲဘၣ်ဃးဒီးတၢ်မုၢ်လၢ် ဘၣ်ဃးဒီးဃဲသဲယိၣ်သ့ၣ်တဖၣ်နီၤ အဝဲတဖၣ်အံၤန့ၣ်နီၤ သုးမီၤစိရိၤဟ့ၣ်အခွဲးလၢကမၤဝဲဒၣ်အဂ့ၢ်န့ၣ်နီၤ အဝဲလီၢ်ကဝီၤဖိတဂၤပာ်ဖျါထီၣ်ဝဲဒၣ်န့ၣ်လီၤ. ပယီၤသ့ၣ်တဖၣ်န့ၣ်ဒီးအဲၣ်ဒိး မၤဟးဂီၤကွံာ်ဝဲဒၣ်ပှၤကညီလုၢ်လၢ်ထူသနူတၢ်ဆဲးတၢ်လၤ မၤဟးဂီၤကွံာ်ဝဲဒၣ်ကညီသူၣ်ဘီၣ်သးစၢ်သ့ၣ်တဖၣ်တၢ်အိၣ်မူအဃိန့ၣ်နီၤ အဝဲသ့ၣ်န့ၣ်ဒီးသူဝဲဒၣ်ကျဲ အဝဲမ့ၢ်တၢ်တခါလၢလီၤသူၣ်အုးသးအုး လီၤသူၣ်ဘၣ်ဒိသးဘၣ်ဒိဒိၣ်မးလၢ သူၣ်ဘီၣ်သးစၢ်သ့ၣ်တဖၣ်အဝဲသ့ၣ်တၢ်အိၣ်မူခါဆူညါန့ၣ်လီၤ. BGF နီၤ လၢအမ့ၢ်ဝဲဒၣ်ပယီၤစုဒုၣ်စုတီၤ အခ့အပှၤသ့ၣ်တဖၣ်နီၤ အဝဲသ့ၣ်န့ၣ်ဆါတၢ်မူၤတၢ်ဘှီးအါတလၢနီၤ အဃိန့ၣ် သဝီဖိသ့ၣ်တဖၣ်န့ၣ် တၢ်ဘၣ်ယိၣ်ဘၣ်ဘှီအိၣ်ထီၣ်ရူၤ အဃိတုၤဒၣ်လဲာ်သူၣ်ဘီၣ်သးစၢ်သ့ၣ်တဖၣ်န့ၣ် တၢ်ပာ်က့ၤအဝဲသ့ၣ်လၢသဝီတဘူၣ်လၢၤဘၣ် တၢ်ဆၢတလၢကွံာ် အဝဲသ့ၣ်န့ၣ်လီၤ. အဝဲတၢ်မူၤတၢ်ဘှီးလၢမ့ၢ်ဝဲဒၣ်ကသံၣ်ပျုၢ်ယါဘၣ်နီၤ လၢမ့ၢ်ဝဲဒၣ် meth နီၤ အဝဲဘၣ်ဃးဒီးလၢတၢ်ဖးဝါနီၤ တၢ်သ့ၣ်တဖၣ်န့ၣ်ဒီးဒုးဒီး ပှၤအီဝဲဘၣ်ဒိပှၤဟးဂူာ်ဟးဂီၤအါမးနီၤ အဃိန့ၣ်ဒီးဒုးဒီး ဘၣ်မနုၤလဲၣ် ပယီၤန့ၣ်ဒီးတဒုးအီၤထဲကျိဘၣ်နီၤ ဒုးစ့ၢ်ကီးပှၤဒီးတၢ်မူၤတၢ်ဘှီးအဃိန့ၣ် အဝဲသူဝဲဒၣ် BGF နီၤ အဟံၣ်ဖိဃီဖိမ့ၢ်ဂ့ၤ အနီၢ်ကစၢ်မ့ၢ်ဂ့ၤနီၤ အဝဲအီၤဒုးဒီး တၢ်သ့ၣ်တဖၣ်န့ၣ် ဆဲးပိာ်ထွဲသးခံရုၢ်လီၤ. ကမၤဟးဂီၤပပှၤကလုာ်သ့ၣ်တဖၣ်န့ၣ် ဒ်သိးဒီး သူၣ်ဘီၣ်သးစၢ်သ့ၣ်တဖၣ် သုတအိၣ် အသုတသူၣ်အိၣ်သးအိၣ်မၤတၢ်လၢပှၤကလုာ်အဂီၢ်တဂ့ၤအဂီၢ်န့ၣ်နီၤ အဝဲပယီၤသ့ၣ်တဖၣ်ဃုကျဲဒီးမၤဟးဂီၤဝဲဒၣ်န့ၣ်လီၤ. ဒီးတၢ်ကစီၣ်တနံၤမ့ၢ်ဒၣ်ပှဲၤလီၤ. အဲၣ်ဒိးတဲပၠးသုတၢ်ကစီၣ်န့ၣ် အဝဲဘၣ်ဃးဒီးလၢ BGF နီၤ လၢမ့ၢ်ဝဲဒၣ်ပှၤဆါတၢ်မူၤတၢ်ဘှီးသ့ၣ်တဖၣ်နီၤ လၢမ့ၢ်ဝဲဒၣ် ကသံၣ်ပျုၢ်အကရၢခိၣ်မီၤဆံၣ်သူးနီၤ အဝဲ ဒီးအခ့အပှၤသ့ၣ်တဖၣ်မၤလီၤဝဲ နီၤ အဃိန့ၣ်အီၤဒုးဒီးကမျၢၢ်သ့ၣ်တဖၣ် သူၣ်ဘီၣ်သးစၢ်သ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲကလုာ်ကလုာ်န့ၣ်လီၤ. သုကနၣ်မ့ၢ်ဝံၤတဘၣ်သးပ့ၤနီၣ် thumbs up နီၤ နီၤဟ့ၣ်ခီဒုးကနၣ်ပှၤလၢသုခိၣ်သုဃၢၤရ့ၣ်နီၤ အဝဲဒီးကွဲးလီၤသု comment ဟ့ၣ်ထီၣ်သုတၢ်ထံၣ်သုတၢ်ပဲာ်ထံနီၤဖးဘၣ်ဃးဒီးလၢနီၤ မီၤဆံၣ်သူးနီၤ အဝဲလၢ တရူးကီၢ်ဆၣ်နီၤ အဝဲဘၣ်ဃးဒီးလၢကညီကီၢ်စဲၣ် ကီၢ်ကရ့ၣ်တကပၤ အဝဲ BGF သ့ၣ်တဖၣ်မၤကၤအါထီၣ်ဝဲဒၣ်တၢ်မူၤတၢ်ဘှီး ဒီးသူၣ်ဘီၣ်သးစၢ်သ့ၣ်တဖၣ်န့ၣ် တၢ်အိၣ်မူဟးဂီၤဝဲဒၣ်အါဒိၣ်မးန့ၣ်လီၤ. ဒီးအဲၣ်ဒိးဆၢဂ့ၤဆၢဝါက့ၤသုလၢသုမၤနီၣ်ကဲပူၤဒုၣ်ပူၤဒါ သုကပှဲၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါလီၢ်ခံကတၢၢ်န့ၣ်နီၤ ကစၢ်ယွၤကဆိၣ်ဂ့ၤက့ၤသုတဂၤဒီးကိးဒံနီၢ်ဒဲး အဝဲမ့ၢ်ဒၣ်ကီၢ်ဟံၣ်ဖိဃီဖိ တၢ်ကစီၣ်သနၢၣ် တၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး